တၢ်ဘျုးဒိၣ်မးလီၤ ပစံးဘျုးကစၢ်ယွၤ လၢပမၤလိသကိးဘၣ်လံာ်လီၣ်ဖျါ တုၤလၢအဆၢဒိၣ် 24 အဃိန့ၣ်လီၤ. မ်ပှၤလၢအဖး ပှၤလၢအမၤလိ ပှၤလၢအတိၢ်န့ၢ်န့ၣ် ဘၣ်ဆိၣ်ဂ့ၤကိးဂၤဒဲးတက့ၢ်. ခဲအံၤ ပကမၤလိသကိးလီၣ်ဖျါအဆၢဒိၣ် 20 အတၢ်ကတိၤလၢညါစံးဘၣ်ပှၤဒ်အံၤလီၤ. ယွၤသုးမုၢ်အခိၣ်ကလူး မ့ၢ်ဝဲဒၣ် မံၤက့လး ဟဲလီၤလၢမူခိၣ် လၢကစၢဃာ်မုၣ်ကီၤလံၢ် ဒ် 12 ပမၤလိတ့ၢ်လံအသိးန့ၣ်လီၤ. ပယိၤဂုၢ်လၢသီမုၣ်ကီၤလံၢ် ဒိးဘၣ်တၢ်စံၣ်ညီၣ်အီၤ တမံၤဘၣ်တမံၤ ဒ်အမၤတၢ်အသိးန့ၣ် ဖျါဒၣ်လၢအဆၢဒိၣ် 20 အပူၤန့ၣ်လီၤ. ဒီးသၢမံၤတမံၤပကထံၣ်ဘၣ် လီၣ်ဖျါ 20 အံၤအပူၤန့ၣ် ပကထံၣ်ဘၣ်လံာ်ခံဘ့ၣ်လၢာ်လၢအမ့ၢ် တၢ်မၤအလံာ်ဒီးတၢ်မူအလံာ်. ပမ့ၢ်ဖးလၢ 20 ဆၢဖိ 11, 15 န့ၣ် ပကထံၣ်ဘၣ်လံာ်ခံမံၤန့ၣ်လီၤ. ဒီးလွံၢ်ခါတခါန့ၣ် ပကထံၣ်ဘၣ်လံာ် ဒီးလံာ်မူဒီးလံာ်သံအိးထီၣ်အသး ဒ်အတၢ်မၤတဖၣ်အသိးန့ၣ် အိၣ်ကွဲးအသးလၢလံာ်တဖၣ်အပူၤလီၤ. ဒီးယဲၢ်မံၤတမံၤန့ၣ် ပတၢ်အုၣ်က့ၤခီၣ်က့ၤအဂံၢ်ထံးန့ၣ် မ့ၢ်တၢ်ဟဲလၢယ့ၣ်ၡူးခရံာ်လီၤန့ၣ် အဝဲအံၤလံာ်လီၣ်ဖျါ 20 ကိးညါပူၤ ပကထံၣ်ဘၣ်အီၤန့ၣ်လီၤ. ခဲအံၤ ပကနုာ်လီၤမၤလိသကိးအီၤ ခီဖျိလၢတၢ်သံကွၢ်တဖၣ် ဒီးပကစံးဆၢက့ၤအီၤန့ၣ်လီၤ. ဆိကတၢၢ်တဖျၢၣ်န့ၣ် ကလူးလၢအဟဲလီၤလၢမူခိၣ်တဂၤ အိၣ်ဃုာ်ဒီးတၢ်မနုၤအနီၣ်ဝံၤ ဒီးတၢ်မနုၤတမံၤအိၣ်လၢအစုပူၤန့ၣ်လဲၣ်. က န့ၣ် အိၣ်ဒီးတၢ်ယိာ်ပူၤအနီၣ်ဝံၤ, ခ န့ၣ် အိၣ်ဒီးထးသွဲဖးဒိၣ်, ဂ န့ၣ် အိၣ်ဒီးတၢ်မူထူယိာ်, ဃ န့ၣ် အိၣ်ဒီးလရာ်အတြဲၤ. တၢ်စံးဆၢလၢအဘၣ်န့ၣ် မ့ၢ်ဝဲဒၣ် က ဒီးခ န့ၣ်လီၤ. အိၣ်ဒီးတၢ်ယိာ်ပူၤအနီၣ်ဝံၤ, ခ န့ၣ် အိၣ်ဒီးထးသွဲဖးဒိၣ်န့ၣ်လီၤ. ဖျါဖဲအဆၢဒိၣ် 20 အဆၢဖိ 1 အပူၤ. ခံဖျၢၣ်တဖျၢၣ်န့ၣ် ကလူးဖီၣ်န့ၢ်ပယိၤ ဂုၢ်လၢသီ မုၣ်ကီၤလံၢ် စးတၣ် ဒီးစၢဃာ်အီၤ ဒီးဘၣ်တၢ်တ့ၢ်လီၤအီၤဆူတၢ်မနုၤအပူၤန့ၣ်လဲၣ်. က န့ၣ် တၢ်ယိာ်ပူၤ, ခ န့ၣ် လရာ်န့ၣ်လီၤ. အတၢ်စံးဆၢလၢအဘၣ်န့ၣ် မ့ၢ်ဝဲဒၣ် က တၢ်ယိာ်ပူၤန့ၣ်လီၤ. ပဘၣ်သ့ၣ်ညါလၢ မုၣ်ကီၤလံၢ်တၢ်အၢတၢ်သီန့ၣ် အမံၤအိၣ်ဝဲဒၣ်လွံၢ်မံၤလၢ လီၣ်ဖျါ 20 အဆၢဖိ 3 အံၤအပူၤစ့ၢ်ကီးန့ၣ်လီၤ. သၢဖျၢၣ်တဖျၢၣ် တၢ်မၤနၢၤမၤဃၣ်အီၤဝံၤအလီၢ်ခံ တချုးတၢ်တ့ၢ်လီၤအီၤဆူတၢ်ပူၤယိာ်န့ၣ် တၢ်မနုၤမၤအသးဒီးမုၣ်ကီၤလံၢ်န့ၣ်လဲၣ်. က န့ၣ် ကဘၣ်တၢ်စၢဃာ်အီၤလၢထးသွဲဖးဒိၣ်, ခ န့ၣ် ဒ်သိးအသုတလီန့ၢ်ပှၤကလုာ်ကလုာ်တဂ့ၤ. တၢ်စံးဆၢလၢအဘၣ်န့ၣ် မ့ၢ်ဝဲဒၣ် ခ ဒ်သိးအသုတလီန့ၢ်ပှၤကလုာ်ကလုာ်တဂ့ၤန့ၣ်လီၤ. ဖျါဖဲအဆၢဒိၣ် 20 အဆၢဖိ 3 အပူၤ. လွံၢ်ဖျၢၣ်တဖျၢၣ် မုၣ်ကီၤလံၢ်ကဘၣ်တၢ်တၢနုာ်ဃာ်အီၤလၢတၢ်ပူၤယိာ်ကယံာ်ထဲလဲၣ်. က န့ၣ် အနံၣ် 1000, ခ န့ၣ် အနံၣ် 10000. အတၢ်စံးဆၢလၢအဘၣ်န့ၣ် မ့ၢ်ဝဲဒၣ် က အနံၣ် 1000, ဖျါဖဲ 20 အဆၢဖိ 3 အပူၤန့ၣ်လီၤ. ယဲၢ်ဖျၢၣ်တဖျၢၣ်န့ၣ် ပယိၤန့ၣ် ဘၣ်တၢ်ကိးစ့ၢ်ကီးအီၤလၢတၢ်မနုၤန့ၣ်လဲၣ်. က ဂုၢ်လၢသီ, ခ မုၣ်ကီၤလံၢ်, ဂ စးတၣ်, ဃ ဒိၣ် မုၢ်ဂီၤဒီးမုၢ်ဟါအဆၣ်, င မုၣ်အဖိခွါ, စ ဒုၣ်ဒါလၢပျၢၤ. အဆၢဒိၣ် 20 အဆၢဖိ 2 အပူၤန့ၣ် ပထံၣ်ဘၣ်ဝဲဒၣ် ဂုၢ်လၢသီ, မုၣ်ကီၤလံၢ်, ဒီးစးတၣ်န့ၣ်လီၤ. ဃုဖျၢၣ်တဖျၢၣ် တၢ်အိၣ်သးကတီၢ်မ့ၢ်ဒ်လဲၣ်, ဖဲပှၤစူၢ်က့ၤနာ်က့ၤတၢ်တနီၤ ကဂဲၤဆၢထၢၣ်သမူထီၣ်က့ၤ ဒီးကပၢဃုာ်တၢ်ဒီးခရံာ်န့ၣ်လဲၣ်. က န့ၣ် တၢ်ဂဲၤဆၢထၢၣ်က့ၤအခီၣ်ထံးတတီၤ, ခ န့ၣ် ပှၤမၤနၢၤတၢ်တဖၣ်တၢ်ဂဲၤဆၢထၢၣ်. ဖျါဖဲအဆၢဒိၣ် 20 အဆၢဖိ 5, 6 န့ၣ် တၢ်ဂဲၤဆၢထၢၣ်က့ၤအခီၣ်ထံးတတီၤန့ၣ်လီၤ. နွံဖျၢၣ်တဖျၢၣ် လီၣ်ဖျါ 20 အပူၤ ပှၤလၢအဂဲၤဆၢထၢၣ်သမူထီၣ်က့ၤ ဒီးပၢဃုာ်တၢ်ဒီးသိဖိလၢဟီၣ်ခိၣ်ဖျၢၣ်အလိၤန့ၣ် ဘၣ်တၢ်ပာ်ဖျါဒ်အမ့ၢ်ပှၤဒ်လဲၣ်သ့ၣ်တဖၣ်န့ၣ်လဲၣ်. က န့ၣ် စီဆှံဒီးဘၣ်ဆိၣ်ဂ့ၤ, ခ န့ၣ် ဒိးန့ၢ်ဘၣ်သးအတၢ်ထူၣ်ဖျဲး. အတၢ်စံးဆၢလၢအဘၣ်န့ၣ် မ့ၢ်ဝဲဒၣ် က စီဆှံဒီးဘၣ်ဆိၣ်ဂ့ၤဝဲ ဖျါဖဲအဆၢဒိၣ် 20 အဆၢဖိ 6 အပူၤန့ၣ်လီၤ. နွံဖျၢၣ်တဖျၢၣ် ပှၤဒ်လဲၣ်သ့ၣ်တဖၣ် ကဂဲၤဆၢထၢၣ်သမူထီၣ်က့ၤ ဒီးပၢဃုာ်တၢ်ဒီးခရံာ်လၢဟီၣ်ခိၣ်ဖျၢၣ်အလိၤန့ၣ်ဒီး က န့ၣ် ပှၤခရံာ်ဖိလၢအမ့ၢ်အုၣ်သးလၢယ့ၣ်ၡူး ဒီးပှၤကလုာ်ကထါအဂ့ၢ်အကျိၤသတးဒီး ဒိးတၢ်ကျီကွံာ်အကိၣ် အခိၣ်န့ၣ် အကိၣ်န့ၣ်အခိၣ်တဖၣ်, ခ န့ၣ် ပှၤခရံာ်ဖိလၢတဘါထီၣ်တၢ်ဒူတၢ်ဃိၤ ဒီးတအိၣ်ဒီးတၢ်ဒူတၢ်ဃိၤအပနီၣ်တဖၣ်, ဂ န့ၣ် ပှၤလၢဟဲလီၤစၢၤလီၤသွဲၣ်လၢအမ့ၢ် ပှၤအံၣ်စရ့လးဖိ 12 ဒူၣ်, ဃ ဒိၣ်န့ၣ် ပှၤခရံာ်ဖိ လၢသ့ၣ်ညါယွၤလၢတၢ်သ့ၣ်ညါဒီးတဖျါလၢအတၢ်အိၣ်မူ အတၢ်မၤတဖၣ်. တၢ်စံးဆၢလၢအဘၣ်န့ၣ် မ့ၢ်ဝဲဒၣ်ကဒီးခန့ၣ်လီၤ. ပှၤခရံာ်ဖိလၢအမ့ၢ်အုၣ်အသးလၢယ့ၣ်ၡူး ဒီးယွၤအကလုၢ်ကထါအဂ့ၢ်အကျိၤသတးဒီးတၢ်ကျီကွံာ်အကူာ်တဖၣ်. ခန့ၣ် ပှၤခရံာ်ဖိလၢတဘါထီၣ်တၢ်ဒူတၢ်ဃိၤဒီးတအိၣ်ဒီးတၢ်ဒူတၢ်ဃိၤအပနီၣ်တဖၣ်န့ၣ်လီၤ. ဖျါဖဲအဆၢဒိၣ် 20 အဆၢဖိ 4 ဒီး 5 အပူၤ, ခွံဖျၢၣ်တဖျၢၣ် ပှၤလၢဒိးန့ၢ်ဘၣ်တၢ်ဂ့ၤဆၢထၢၣ်ဒီးပၢဘၣ်တၢ်ဃုာ်ဒီးခရံာ်လၢဟီၣ်ခိၣ်လိၤန့ၣ် အိၣ်ဒီးအတၢ်အိၣ်ဖျါမနုၤတဖၣ်အဃိန့ၣ်လဲၣ်. ကန့ၣ် တၢ်သံပှဲၤထီၣ် 21 စုအစိကမီၤတအိၣ်ဘၣ်လၢအဝဲသ့ၣ်အလိၤဘၣ်. ခန့ၣ် ပှၤလၢကကဲထီၣ်တၢ်ကပီၤအကလုာ်တဖၣ်. ဂန့ၣ် ပှၤလၢကကဲထီၣ်ယွၤဒီးခရံာ်အပှၤလုၢ်တၢ်အဒိၣ်တဖၣ်. အတၢ်စံးဆၢလၢအဘၣ်န့ၣ် မ့ၢ်ဒၣ်က တၢ်သံပှဲၤထီၣ် 21 စုအစိကမီၤ တအိၣ်ဘၣ်လၢအဝဲသ့ၣ်အလိၤဘၣ်န့ၣ်လီၤ. ဖျါဖဲအဆၢဒိၣ် 20 အဆၢဖိ 6 အပူၤ. 10 ဖျၢၣ်, မုၣ်ကီၤလံၢ်ကထူၣ်ဖျဲးထီၣ်ကွံာ်လၢဃိာ်အပူၤ ဖဲလဲၣ်အဆၢကတီၢ်န့ၣ်လဲၣ်. ကန့ၣ် အနံၣ် 100 ဝံၤအလီၢ်ခံ, ခန့ၣ် အနံၣ် 1000 ဝံၤအလီၢ်ခံ, ဂန့ၣ် အနံၣ် 1 လးဝံၤအလီၢ်ခံ. အတၢ်စံးဆၢအဘၣ်မ့ၢ်ဝဲဒၣ် ခ အနံၣ် 1000 ဝံၤအလီၢ်ခံန့ၣ်လီၤ. ဖျါဖဲလီၣ်ဖျါအဆၢဒိၣ် 20 ဆၢဖိ 3 အပူၤ. 11 ဖျၢၣ်, စးတၣ်လၢအမ့ၢ်ဝဲဒၣ်မုၣ်ကီၤလံၢ်န့ၣ် မၤမနုၤလၢထူၣ်ဖျဲးထီၣ်ကွံာ်တဘျီအခါလၢတၢ်စၢဃာ်အီၤန့ၣ်လဲၣ်. ကန့ၣ် ဒ်သိးအကကွဲန့ၢ်လွဲန့ၢ် ဒီးဒုးအိၣ်ဖှိၣ်ရိဖှိၣ်ပှၤကလုာ်တဖၣ် လၢဟီၣ်ခိၣ်ဖျၢၣ်လၢအကဒုးထီဒါတၢ်ဒီးခရံာ်. ခန့ၣ် ဒ်သိးအကသူၣ်ထီၣ်ဟီၣ်ခိၣ်အဘီအမုၢ်တဖၣ်. တၢ်စံးဆၢလၢအဘၣ်န့ၣ်မ့ၢ်ဝဲဒၣ် ဒ်သိးအကကွဲန့ၢ်လွဲန့ၢ် ဒုးအိၣ်ဖှိၣ်ရိဖှိၣ်ပှၤကလုာ်တဖၣ် လၢဟီၣ်ခိၣ်ဖျၢၣ်လၢအကဒုးထီဒါတၢ်ဒီးခရံာ်န့ၣ်လီၤ. လၢအမ့ၢ်က ဖျါဖဲအဆၢဒိၣ် 20 အဆၢဖိ 8 အပူၤ. 12 ဖျၢၣ်တဖျၢၣ်, မုၣ်ကီၤလံၢ်အသုးမုၢ်သံၣ်ဘိ အကဟဲဒုးတၢ်ဒီးဂီၤဃာ်ယွၤအပှၤဂီၢ်မုၢ်န့ၣ်လၢတၢ်လီၢ်ဖဲလဲၣ်. ကန့ၣ် ပှၤစီဆှံတဖၣ်သူၣ်ဒဲအလီၢ်, ခန့ၣ် ပၤရၤဒံစူၣ်အလီၢ်. တၢ်စံးဆၢလၢအဘၣ်န့ၣ်မ့ၢ်ဝဲဒၣ် က ပှၤစီဆှံတဖၣ်သူၣ်ဒဲအလီၢ်, ဖျါဖဲအဆၢဒိၣ် 20 အဆၢဖိ 9 အပူၤန့ၣ်လီၤ. 13, လံာ်လီၣ်ဖျါ 20 အပူၤ တၢ်လီၢ်လၢမုၣ်ကီၤလံၢ်ကဂီၤဃာ်အီၤန့ၣ် ဘၣ်တၢ်ကိးအီၤလၢတၢ်လီၢ်လၢအမ့ၢ်မနုၤန့ၣ်လဲၣ်. ကန့ၣ် ဝ့ၢ်လၢတၢ်အဲၣ်အီၤတဖျၢၣ်, ခန့ၣ် ဝ့ၢ်ထူ. တၢ်စံးဆၢဘၣ်မ့ၢ်ဝဲဒၣ် က ဝ့ၢ်လၢတၢ်အဲၣ်အီၤတဖျၢၣ်, ဖျါဖဲအဆၢဒိၣ် 20 အဆၢဖိ 9 အပူၤန့ၣ်လီၤ. 14 ဖျၢၣ်တဖျၢၣ်, မုၣ်ကီၤလံၢ်ဘၣ်တၢ်မၤနၢၤအီၤခံဘျီတဘျီဝံၤ ဘၣ်တၢ်တ့ၢ်လီၤကွံာ်အီၤလၢတၢ်မနုၤအပူၤန့ၣ်လဲၣ်. က မ့ၣ်အူဒီးကနိၣ်ပူၤ, ခ တၢ်ယိာ်ပူၤ. တၢ်စံးဆၢဘၣ်မ့ၢ်ဝဲဒၣ် က မ့ၣ်အူ ဒီးကအနိၣ်ပူၤန့ၣ်လီၤ. 15 ဖျၢၣ်တဖျၢၣ်, တၢ်မနုၤမၤအသးဒီးမုၣ်ကီၤလံၢ်အသုးမုၢ်သံၣ်ဘိတဖၣ် ဖဲလၢအဝဲသ့ၣ်ဘၣ်တၢ်ဝးတရံးအီၤလၢယွၤအပှၤဂီၢ်မုၢ်အိၣ်ဆိးဝ့ၢ်န့ၣ်လဲၣ်. ကန့ၣ် မ့ၣ်အူလၢဟဲလီၤလၢမူခိၣ်ဒီးအီၣ်ကွံာ်အီၤ, ခန့ၣ် အဝဲသ့ၣ်ဟီၣ်ခိၣ်အီၣ်ယုာ်ကွံာ်အီၤ. တၢ်စံးဆၢလၢအဘၣ်န့ၣ်မ့ၢ်ဝဲဒၣ် က မ့ၣ်အူလၢဟဲလီၤလၢမူခိၣ်ဒီးအီၣ်ကွံာ်အီၤန့ၣ်လီၤ. ဖျါဖဲအဆၢဒိၣ် 20 အဆၢဖိ 10 အပူၤ. 16, တၢ်မနုၤကမၤအသးဒီးမူခိၣ်ဒီးဟီၣ်ခိၣ် လၢပှၤလၢအဆ့ၣ်နီၤလၢလီၢ်ပစိာ် လၢတၢ်စံၣ်ညီၣ်တၢ်သံအမဲာ်ညါတဂၤန့ၣ်လဲၣ်. ကန့ၣ် မူခိၣ်ဟီၣ်ခိၣ် အဝဲသ့ၣ်ဃ့ၢ်ကွံာ်လၢအမဲာ်ညါ, ခန့ၣ် အဝဲသ့ၣ်ဘၣ်တၢ်တ့ၢ်နုာ်လၢမ့ၣ်အူနိၣ်အပူၤ. တၢ်စံးဆၢဘၣ်န့ၣ်မ့ၢ်ဝဲဒၣ် မူခိၣ်ဟီၣ်ခိၣ် အဝဲသ့ၣ်ဃ့ၢ်ကွံာ်လၢအမဲာ်ညါန့ၣ်လီၤ. ဖျါဖဲအဆၢဒိၣ် 20 အဆၢဖိ 11 အပူၤ. 17 ဖျၢၣ်တဖျၢၣ်, ပှၤသံတဖၣ်ဘၣ်တၢ်စံၣ်ညီၣ်အီၤဒ်လဲၣ်. ကန့ၣ် အဝဲသ့ၣ်ကဘၣ်တၢ်စံၣ်ညီၣ်အီၤဒ်တၢ်မၤတဖၣ်အသိး, ဒ်တၢ်ကွဲးအသးလၢလံာ်တဖၣ်အပူၤအသိး, ခန့ၣ် အဝဲသ့ၣ်ကဘၣ်တၢ်စံၣ်ညီၣ်အီၤဒ်အတၢ်အိၣ်ဖျါအသိးန့ၣ်လီၤ. တၢ်စံးဆၢဘၣ်န့ၣ် ဖျါဖဲအဆၢဒိၣ် 20 အဆၢဖိ 12 အပူၤ, လၢအမ့ၢ်က အဝဲသ့ၣ်ကဘၣ်တၢ်စံၣ်ညီၣ်အီၤဒ်အတၢ်မၤတဖၣ်အသိး, ဒ်တၢ်ကွဲးအသးလၢလံာ်တဖၣ်အပူၤအသိးန့ၣ်လီၤ. 18, စီၤယိၤဟၣ်ထံၣ်ပှၤသံဒိၣ်ဒီးဆံးတဖၣ်န့ၣ် ဆၢထၢၣ်လၢတၢ်မနုၤအမဲာ်ညါန့ၣ်လဲၣ်. ကန့ၣ် ပှၤသံတဖၣ်ကဘၣ်ဆၢထၢၣ်လၢလီၢ်ပစိာ်အမဲာ်ညါ, ခန့ၣ် ပှၤသံတဖၣ်ကဘၣ်တၢ်နီၤဖးအသးအနံၣ်လါအခွဲးအယာ်. တၢ်စံးဆၢမ့ၢ်ဝဲဒၣ် က ပှၤသံတဖၣ်ကဘၣ်ဆၢထၢၣ်လၢလီၢ်ပစိာ်အမဲာ်ညါန့ၣ်လီၤ. ဖျါဖဲအဆၢဒိၣ် 20 အဆၢဖိ 12 အပူၤ 19 ဖျၢၣ်တဖျၢၣ်, တၢ်မၤဟးဂီၤကွံာ်အီၤလၢနိၣ်မ့ၣ်အူန့ၣ် အဲၣ်ဒိးစံးတၢ်မနုၤန့ၣ်လဲၣ်. က န့ၣ် မ့ၢ်တၢ်သံလၢပှဲၤထီၣ်တၢတစု နိၣ်မ့ၣ်အူ, ခ န့ၣ် မ့ၢ်တၢ်သံလၢပှဲၤထီၣ်ခံစုတစု နိၣ်မ့ၣ်အူ. အတၢ်စံးဆၢအဘၣ်မ့ၢ်ဝဲဒၣ် က မ့ၢ်တၢ်သံလၢပှဲၤထီၣ်တၢတစုအနိၣ်မ့ၣ်အူန့ၣ်လီၤ. ဖျါဖဲအဆၢဒိၣ် 20 အဆၢဖိ 14 အပူၤ, 21, တၢ်သံဒီးပျုၤပူၤ တၢ်မနုၤကကဲထီၣ်အသးဒီးအီၤန့ၣ်လဲၣ်. က န့ၣ် အဝဲသ့ၣ်လၢအမ့ၢ်တၢ်သံဒီးပျုၤပူၤန့ၣ် ဘၣ်တၢ်မၤကဆှီထီၣ်အီၤ, ခ န့ၣ် တၢ်သံဒီးပျုၤပူၤန့ၣ် ဘၣ်တၢ်တ့ၢ်လီၤကွံာ်အီၤဆူနိၣ်မ့ၣ်အူအပူၤ. တၢ်စံးဆၢအဘၣ်မ့ၢ်ဝဲဒၣ် ခ တၢ်သံဒီးပျုၤပူၤန့ၣ် ဘၣ်တၢ်တ့ၢ်လီၤကွံာ်အီၤဆူနိၣ်မ့ၣ်အူအပူၤန့ၣ်လီၤ. ဖျါဖဲအဆၢဒိၣ် 20 အဆၢဖိ 14 အပူၤ, 22, တၢ်သံဒီးပျုၤပူၤန့ၣ် အတၢ်မၤလၢမၤဝဲတုၤခဲကနံၣ်အံၤ မ့ၢ်တၢ်မနုၤန့ၣ်လဲၣ်. က န့ၣ် ဟံးဃာ်တၢ်သံလၢအပှဲၤထီၣ်ခံစုတစုလၢနိၣ်မ့ၣ်အူ, ခ န့ၣ် ဟ့ၣ်ထီၣ်ပှၤသံအိၣ်လၢအပူၤ. တၢ်စံးဆၢအဘၣ်မ့ၢ်ဝဲဒၣ် ခ ဟ့ၣ်ထီၣ်ပှၤသံအိၣ်လၢအပူၤန့ၣ်လီၤ. အဝဲအံၤန့ၣ် ဖျါဝဲဒၣ်လၢအဆၢဒိၣ် 20 အဆၢဖိ 13 အပူၤ, 22 ဖျၢၣ်တဖျၢၣ်, ပှၤလၢတၢ်တထံၣ်န့ၢ်အမံၤအိၣ်ကွဲးအသးလၢသိဖိအလံာ်မူတဖၣ်န့ၣ် ကတုၤဘၣ်လၢတၢ်လီၢ်ဒ်လဲၣ်. က န့ၣ် တၢ်လီၢ်လၢအမ့ၢ်တၢ်တ့ၢ်လီၤကွံာ်အီၤဆူနိၣ်မ့ၣ်အူအပူၤ, ခ န့ၣ် ကဘၣ်တၢ်ဒၢနုာ်အီၤလၢတၢ်စံၣ်ညီၣ်တစိၤတလီၢ်အပူၤ. တၢ်စံးဆၢအဘၣ်မ့ၢ်ဝဲ က တၢ်တ့ၢ်လီၤကွံာ်အီၤဆူနိၣ်မ့ၣ်အူအပူၤန့ၣ်လီၤ. ဖျါဖဲအဆၢဒိၣ် 20 အဆၢဖိ 15 အပူၤန့ၣ်လီၤ. အဝဲအံၤမ့ၢ်ဝဲဒၣ် လံာ်လီၣ်ဖျါ 20 လၢပမၤလိန့ၢ်အီၤ လၢပဆၢမုၢ်လၢ် လၢ ပှၤလၢအကွဲန့ၢ်လွဲန့ၢ်ပှၤ, ပှၤလၢမၤအၢမၤနးပှၤ, ပှၤလၢအထီဒါပှၤန့ၣ် အတၢ်ဟးဂီၤန့ၣ်မ့ၢ်တၢ်အကတၢၢ်လီၤန့ၣ် အဝဲပထံၣ်ဘၣ်န့ၣ်လီၤ. အဃိဒီးအဆၢဒိၣ် 20 အတၢ်ကတိၤလၢခံန့ၣ်မ့ၢ်ဒ်န့ၣ်လီၤ. လံာ်လီၣ်ဖျါ 20 လီၣ်ဖျါထီၣ်န့ၢ်ပှၤလၢတၢ်သံန့ၣ် ဆီၣ်တံၢ်မၤနၢၤယွၤတသ့ဘၣ်. ဘၣ်ဆၣ် ယွၤမၤမူထီၣ်က့ၤပှၤလၢအသံလၢတၢ်သံန့ၣ်လီၤ. ပှၤကိးဖိဒီးပှၤမကိးဖိ မံၤအဲၣ်ဒိးပာ်ဖျါဝဲလၢအမ့ၢ် တၢ်အၢတၢ်သီအဂံၢ်အဘါလၢ အမၤသကိးတၢ်ဒီးမုၣ်ကီၤလံၢ် လၢတၢ်ဒုးတၢ်ယၤဖးဒိၣ် လၢတၢ်ကတၢၢ်ကတီၢ်န့ၣ်လီၤ. ဒ်န့ၣ်အသိးပထံၣ်ဘၣ် ပဘၣ်ဃ့ဘါထုကဖၣ်လၢပမံၤကအိၣ်ကွဲးအသးလၢလံာ်မူအပူၤန့ၣ် အဝဲလံာ်လီၣ်ဖျါ 20 ဒုးနၢ်ပၢၢ်ပှၤ လၢသိဖိလီၢ်ပစိာ်န့ၣ် အိၣ်သ့ဒၣ်ထဲလၢပှၤစီဆှံဒီးပှၤအတီသ့ၣ်တဖၣ်လီၤ. တၢ်အၢတၢ်သီန့ၣ် အသကဲးပှၤမ့ၢ်ဂ့ၤ, အတၢ်ပာ်သူၣ်ပာ်သးမ့ၢ်ဂ့ၤ, တလဲလိာ်အသးနီတဘျီဘၣ်. ပမၤလိန့ၢ်အီၤလၢ တၢ်ဟ့ၣ်အီၤတၢ်ခွဲးတၢ်ယာ်ထဲလဲၣ်ဒ်လဲၣ်ဘၣ်ဆၣ်, တဘှီက့ၤအသးလံၤတက့ၢ်ဘၣ်. ပမ့ၢ်သ့ၣ်ညါယ့ၣ်ၡူးအတၢ်လီၣ်ဖျါထီၣ်တၢ်ဆူပအိၣ်ထီဘိန့ၣ်, ပတတုၤဘၣ်ဆူတၢ်ဟးဂီၤနီတဘျီဘၣ်. မုၣ်ကီၤလံၢ် တၢ်ဒဲးဘးတၢ်သံခဲလၢာ်န့ၣ် လၢခံကတၢၢ်န့ၣ် ကတုၤဆူတၢ်ဟးဂီၤလီၤထူလီၤယိာ်လီၤ. ဘၣ်ဆၣ် ပမ့မ့ၢ်ပှၤလၢအိၣ်ဒီးယွၤအတၢ်စဲပနီၣ်န့ၣ် တၢ်မၤနၢၤန့ၣ်မ့ၢ်ပဂီၢ်လီၤထူလီၤယိာ်န့ၣ်လီၤ. တၢ်ဘျုးဒိၣ်မးလီၤ.